ခဲကဲအံၤန့ၣ်မ့ၢ်နီၤ ယၤဒီးယဟံၣ်ဖိဃီဖိဒီးယတမုၣ်တခွါန့ၣ် ပဟဲအီၣ်မ့ၤဝဲဒၣ်လၢဖးမ့ၢ် နဟဲမုာ်ဧါနီၤ, မုၢ်ထံၣ်လီၤနီၤ, နဟဲကၠီမနုၤလီၤ, ခုလၢဝဲ, အံၤလၢအံၤလၢအံၤ, ယမိၢ်မး, ယဖိဒိၣ်ခွါ, လၢန့ၣ် ယမုၢ်ဂၤ, ယမုၢ်ဂၤတဂၤအံၤဒၣ်အဝဲန့ၣ် ဟါမုၢ်မး, ကလဲၤဒုးကွၢ်သုလၢ တၢ်ပျီပူၤနီၤ, တၢ်ပဖးတဘ့ၣ်အံၤန့ၣ် ဖးတဘ့ၣ်အံၤန့ၣ်, နမ့ၢ်ပမ့ၢ်လၢမနုၤစၢ်ဖးဃုဖးယဲတဘၣ်ကီဘၣ်, တၢ်ကၢ်ဒၢဒုး, တၢ်ကဒုမ့ၢ်အိၣ်အဖျၢၣ် 100 ဒီး တၢ်ကၢ်ဒၢအိၣ်ဖျၢၣ် 100 လီၤဒၣ်န့ၣ်, တၢ်ဖးလၢအိၣ်ဒီဒူၣ်ဒိၣ်မးတလဲၤလၢလီၤမ့ၢ်ကဲဒုး, နအိၣ်လၢန့ၣ်ဘၣ်ဃုတၢ်ကၢ်ဒၢနၤသံကျံဃုတဘၣ်ဘၣ်ခီဒံး ဟဲဟးလၢကွဲဒၣ်လၢဖးအံၤ, ဟဲဟးလၢကွဲ, လၢအံၤ, ပယၤသုတၢ်အီၣ်တၢ်အီအခဲအံၤန့ၣ် ပအီၣ်မ့ၤနီၤ, တၢ်အီၣ်တၢ်အီ, လၢန့ၣ် လၢမ့ၢ်ပပၢ်မၤနၤဒီး တၢ်အီၣ်အိၣ်ဒီဒူၣ်အမျိုးမျိုး ကဲလၢ ဖုလၢဝ့ အဝဲထိၣ်ဒ့ညါ အခဲအံၤ အီၣ်ဟီညၣ်ယီၤတကဲဘၣ်ယဲ ယီၤမ့ၢ်ဝံၤဒီးယဟဲလီၤ, ဖိမုၣ်နီၢ်တဲထီၣ်ဒီး ညါနဟဲဟးမ့ၤဧါ, ညါ, နဟဲဟးမ့ၤဧါ, နဟးမ့ၤပှၤဘိးဘဲဧါ, ဘဲနီၤ, ပဟဲကါယဲၢ်ခိၣ် အံၤတၢ်မ့ၢ်ခုၣ်လီၤ ပကလဲၤလိာ်ကွဲယဲၢ်ဖိလၢကျဲကြီမး, ယကပျးသုလၢဆှိထူၣ်န့ၣ် လီၤအဲၣ် ဆှိထူၣ်န့ၣ် မ့ၢ်မးနီၤ ဟဲဟးလၢဖး မ့ၢ်မး ဘိဧၢ, ဘိဘိအီၤဘဲဧါ, ဘိဘိအီၤဘဲဧါ, ဟါ, say hello, say hello, hello everyone မ့ၢ်သးတီၢ်ဒုးလၢပှဲၤကိး, say hello, ဒီး say hello ဒီးဂီၢ်နနၤကၠိဒီးဂီၢ်, ဒီးနတၢ်အိၣ်က့ၤခံဂၤက့ၤခွါ, နမၤဒ်လဲၣ် နမၤတသ့တဟီ